လၢအဂ့ၤလီၤမး, စံးဘျုးကစၢ်ဒိၣ်မး လၢအဆိၣ်ဂ့ၤပှၤ, အဆှၢပှၤ, ဒီးမုၢ်မုၢ်သီတဖၣ်န့ၣ် ပလဲၤခီဖျိဘၣ်အီၤ, ခီဖျိတၢ်ဆၢတၢ်တွၤ, ခီဖျိလၢတၢ်ခူၣ်ဘံၣ်ကယာ်ဘၢအဃိဒီး, စံးဘျုးကစၢ်ဒိၣ်မးန့ၣ်လီၤမး. ဒ်န့ၣ်အသိးန့ၣ်ဒီး ပလဲၤဆူညါ magazine လၢယွၤအဘျုးအဃိန့ၣ် ဘၣ်တၢ်ထုးထီၣ်ဘၣ်အီၤ, တနံၤဘၣ်တနံၤ, တလါဘၣ်တလါ, ဒီးတုၤလၢဆၢဒီးဃၢဒီးပစံးဘျုးကစၢ်ဒိၣ်မး, ဒ်န့ၣ်ပစံးဘျုးဘၣ်စ့ၢ်ကီးဒ် ပဖးလံာ်ဖိကိးနီၢ်ဂၤဒဲး မိၢ်ပၢ် ဒီပုၢ်ဒီဝဲၢ်တဖၣ် လၢအဟံးန့ၢ်ဖးလဲၤဆူညါ magazine တဖၣ်အဃိ ပတၢ်ဘျုးဒိၣ်မးလီၤမး. ဒ်န့ၣ်အသိးန့ၣ်ဒီး ပစံးဘျုးစ့ၢ်ကီးသုလၢသုတၢ်ဆီၣ်ထွဲ မ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤလီၤ. ပှၤတနီၤနီၤန့ၣ်ဒီး ဖးလဲၤဆူညါ magazine န့ၣ် ဖးဝဲလၢလံာ်လၢလဲၢ်, ဒီးတနီၤနီၤန့ၣ် အဲၣ်ဒိးဖးဝဲလၢ online အဃိန့ၣ်ဒီး အဝဲသ့ၣ်ဃ့ပှၤ ပမၤကန့ၢ်ဒ်လဲၣ်, ဒီးအဝဲသ့ၣ်ပတဲအီၤလၢဟ့ၣ်ပှၤ email, ဒီးအဝဲသ့ၣ်ပဆှၢန့ၢ် email ဒီးအဝဲသ့ၣ်ဖးသ့လီၤ. ဒီးတနီၤနီၤန့ၣ် ဖးလံာ်လၢတချုးအီၤနီၤ, အဃိန့ၣ်ဒီး ဒိကနၣ်ဝဲလၢတၢ်ကလုၢ်အဃိဒီး ပဝဲဝဲၤကျိၤခံကျိၤ လၢမ့ၢ်ဝဲဒၣ်တၢ်ဘၣ်ထွဲတုၤအသးဝဲၤကျိၤ, ဒီးပဝဲထုးထီၣ်ရၤလီၤလံာ်ဝဲၤကျိၤ, ပမၤသကိးတၢ်လၢ တၢ်ရဲၣ်တၢ်ကျဲၤတဘျီအံၤလီၤမး. ဒီးကစၢ်ယွၤဆိၣ်ဂ့ၤပှၤအဃိန့ၣ် တနံၤညါအံၤန့ၣ် ပဖးသကိးဘၣ်အီၤ, တုၤလၢဆၢကတီၢ်ခဲအံၤမ့ၢ်ဝဲဒၣ် လါ 7 နၣ်တလါ, ဒီးပထုးဘၣ်ပလဲၤဆူညါ magazine, အဝဲန့ၣ်မ့ၢ်ကတြူၢ် 78, နီၣ်ဂံၢ် 7, လါယူၤလံ 2026 န့ၣ်လီၤ. ဒီးပထံၣ်ဘၣ်လၢ magazine တဘ့ၣ်န့ၣ် တၢ်ကွဲးသနူအိၣ်ဝဲအါမးလီၤ. အဝဲန့ၣ်အိၣ်ဒီးတၢ်ကစီၣ်သ့ၣ်တဖၣ်, တၢ်ဂီၤကွံာ်ကွး, တၢ်ဘူၣ်တၢ်ဘါသနၢၣ်, ထါသနၢၣ်, တၢ်အိၣ်ဖှိၣ်သရၣ်သနၢၣ်, တၢ်ဂုၤထီၣ်ပသီထီၣ်သနၢၣ်, တၢ်ဒုးဒိၣ်ထီၣ်ထီထီၣ်ခိၣ်နၢ်သနၢၣ်, လံာ်လဲၢ်တၢ်ဆဲးတၢ်လၤသနၢၣ်, တၢ်ကွဲးသနၢၣ်, ဒီးခရံာ်ဖိဟံၣ်ဖိဃီဖိသနၢၣ်, တၢ်ဖးလံာ်ဖးလဲၢ်သနၢၣ်, သးစၢ်သနၢၣ်, ဖိသၣ်သနၢၣ်, တၢ်အုၣ်သးသနၢၣ်ဃုာ်ဒီး သးသမူသနၢၣ်သ့ၣ်တဖၣ်စ့ၢ်ကီးလီၤ. ပကွဲမုာ်ဘၣ်စ့ၢ်ကီး မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် လၢသုသးမ့ၢ်အိၣ် လၢသုကဆှၢန့ၢ်ပှၤ သုတၢ်အုၣ်သးသ့ၣ်တဖၣ်မ့ၢ်ဂ့ၤ, လၢတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ဒ်သိးတၢ်ကွဲးဖးမး သုကွဲးန့ၢ်ပှၤဒီးသုဆှၢလီၤဆူ ပထုးထီၣ်ရၤလီၤဝဲၤကျိၤ လၢဘၣ်တၢ်သ့ၣ်ညါလၢ လဲၤဆူညါအံၤန့ၣ် သုဆှၢန့ၢ်ပှၤဒီး အဝဲန့ၣ်န့ၣ် ပထုးထီၣ်န့ၢ်သု, ပသနူန့ၢ်သုလၢလဲၤဆူညါ magazine ပူၤသ့စ့ၢ်ကီးလီၤ. ဒ်န့ၣ်အသိးန့ၣ်ဒီး လၢသု တၢ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, တၢ်ဖျီဆၢက့ၤမ့ၢ်ဂ့ၤန့ၣ် သုဟ့ၣ်မၤဂ့ၤမၤတီၢ်သ့စ့ၢ်ကီးလီၤ. ဒ်န့ၣ်အသိးန့ၣ်ဒီး ခဲအံၤဆၢကတီၢ်န့ၣ် ပအိၣ်စ့ၢ်ကီးဒီး တၢ်သူၣ်ထီၣ်ဘှီထီၣ် လၢပလဲၤဆူညါ ဆၢကတီၢ်အတီ လၢအမ့ၢ်ဝဲဒၣ် ထုးထီၣ်ရၤလီၤဝဲၤကျိၤတၢ်သူၣ်ထီၣ်, ဒီးတၢ်သူၣ်ထီၣ်ဝဲန့ၣ် ပစးထီၣ်သူၣ်ထီၣ်တဆီဘၣ်တဆီလံ. ပစံးဘျုးဘၣ် ပမိၢ်ပၢ်ဒီပုၢ်ဒီဝဲၢ်တဖၣ် လၢသုတၢ်အဲၣ်တၢ်သးအိၣ်တၢ်ဆီၣ်ထွဲတဖၣ်, ဒ်န့ၣ်အသိးန့ၣ် ပစံးဘျုးဆိစ့ၢ်ကီး မိၢ်ပၢ်ဒီပုၢ်ဒီဝဲၢ်တဖၣ်လၢ သုကဆီၣ်ထွဲအီၤ ခီဖျိသုတၢ်ဟ့ၣ်မ့ၢ်ဂ့ၤ လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်သူၣ်ထီၣ်ဝဲန့ၣ်ဒီး ပတယာ်လၢ 2027 နံၣ် နံၣ်ကတၢၢ်ဘၣ်နီၤ နံၣ်လၢာ်န့ၣ် ပတိာ်ပာ်လၢပကပာ်စီဆှံအဃိဒီး ပလိၣ်ဘၣ်စ့ၢ်ကီးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် သုတၢ်ထုကဖၣ် ဒီးသုတၢ်ဆီၣ်ထွဲလၢတၢ်မၤစ့ၢ်ကီးလီၤ. ဒီးတနံၤညါအံၤန့ၣ်ဒီး တၢ်အိၣ်ပာ်ဖျါ ဖးဖျါဝဲဒၣ်ဘၣ်ထွဲဒီး တၢ်ကစီၣ်န့ၣ်လီၤ. တၢ်ကစီၣ်အံၤန့ၣ် ဘၣ်တၢ်ကွဲးန့ၢ်ပှၤ လၢပသရၣ်ဒိၣ်ကျၢၢ်ထူ လၢအမ့ၢ်ဝဲဒၣ်က့ၤတသ့ၣ်မနၤတၢ်အိၣ်ဖှိၣ်သရၣ်, ဒ်န့ၣ်အသိးမ့ၢ်စ့ၢ်ကီး ပဝဲထုးထီၣ်ရၤလီၤလံာ်လဲၢ်ဝဲၤကျိၤ ကမံးတံာ်ဖိတဂၤစ့ၢ်ကီးန့ၣ်လီၤ. ဒီးအဝဲဒၣ်အတၢ်ကွဲးအတၢ်ကစီၣ်လၢလဲၤဆူညါပူၤန့ၣ် ပထံၣ်ဘၣ်တဘျီဘၣ်တဘျီ ပဖးဘၣ်အီၤ ဒီးပဒိကနၣ်ဘၣ်အီၤစ့ၢ်ကီးလီၤ. ဒီးတလါညါအံၤန့ၣ် အဝဲဒၣ်ကွဲးဝဲဒၣ်အတၢ်ဂ့ၢ်လၢအမ့ၢ်ဝဲဒၣ် လဲၤလၢဟီၣ်ခိၣ်ဒီဘ့ၣ် ဒီးစံၣ်တဲၤတဲလီၤတၢ်သးခုကစီၣ်လီၤ. လဲၤလၢဟီၣ်ခိၣ်ဒီဘ့ၣ်ဒီး စံၣ်တဲၤတဲလီၤတၢ်သးခုကစီၣ်လီၤ. ဒီးလံာ်စီဆှံတၢ်ဘၣ်ထွဲမ့ၢ်ဝဲဒၣ် လံာ်မးသဲ 28 တ 18 တုၤလၢ 20 လီၤ. လံာ်မၤတၢ်အဆၢဒိၣ် 28 အဆၢဖိ 1 တုၤလၢ 20, 1 ပ့းတရူးအဆၢဒိၣ် 2, 9, ဒီး 1 ကရံၣ်သူးအဆၢဒိၣ် 6 အဆၢဖိ 19 တုၤလၢ 20 န့ၣ်လီၤ. တၢ်အိၣ်ဖှိၣ်တၢ်အၢၣ်လီၤအီလီၤအထံၣ် 10 ကျါန့ၣ်, နီၣ်ဂံၢ် 9 စံးဝဲဒၣ်, လၢပကလဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ် လၢကယဲၢ်တၢ်ဘၣ်တ့သးတဂၤလၢ်လၢ်န့ၣ် မ့ၢ်ပကစၢ်တၢ်မၤလိာ်န့ၣ်လီၤ. တၢ်မၤလိာ်တထံၣ်န့ၣ် ဖဲတၢ်လီၤဘၣ်ပှၤစုဆူၣ်ဒီး ပမၤသ့အသိးန့ၣ် ပၢၢ်လီၤအီလီၤလၢပကတိၢ်န့ၢ်အီၤလီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအမူဒၣ်လၢတၢ်သးခုကစီၣ်လီၤ. ပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပၢၢ်လီၤအီလီၤသး လၢပကမၤစ့ၢ်ကီး တၢ်သးခုကစီၣ်လၢပတနၢ်ပၢၢ်စ့ၢ်ကီးလီၤ. ဒီးတၢ်ဂ့ၢ်ဒုအိၣ်ဝဲဒၣ်ခံဘီလီၤ. တၢ်ဂ့ၢ်တၢတဘီ မ့ၢ်ဝဲဒၣ် တၢ်သးခုကစီၣ်န့ၣ် မ့ၢ်ပတၢ်မူတၢ်မၤမ့ၢ်ဘၣ်လီၤ. လံာ်မးသဲ 28:18 ပဖးဒီးပသ့ၣ်ညါလီၤ. ပဘၣ်လဲၤဆူဟီၣ်ခိၣ်ဒီဘ့ၣ် လၢစံၣ်တဲၤတဲလီၤတၢ်, ဒ်သိးန့ၣ် ပဘၣ်ဒုးကဲထီၣ်ပျဲၢ်ဘီၣ် ဘၣ်ဘျၢအဝဲသ့ၣ်လၢပၢ်ဖိဒီးသးစီဆှံအမံၤပူၤလီၤ. ပဘၣ်သိၣ်လိအဝဲသ့ၣ်လၢကတိၢ်န့ၢ်မူထွဲ ဘၣ်ထွဲဒီးအဝဲသ့ၣ်ကမူထွဲဒီး ကမၤလိာ်တၢ်ကိးမံၤဒဲးန့ၣ်တက့ၢ်. ယအိၣ်ဒီးသုကိးမုၢ်နံၤမုၢ်နၤ တုၤတၢ်ဆိကတၢၢ်လီၤ. ကစၢ်ခရံာ် တဲဘၣ်ပှၤလၢအိၣ်ဒီးပှၤ တုၤလၢတၢ်ဆိကတၢၢ်လီၤ. လံာ်စီဆှံပာ်ဖျါဝဲကစၢ်ခရံာ် ပာ်တ့ၢ်တၢ်မၤလၢပစုပူၤ ဒ်ပစံးတၢ်အသိး, တၢ်အိၣ်ဖှိၣ်လၢကမၤတၢ်သးခုကစီၣ်တဲခရံာ်အဂ့ၢ်, ဆှၢသးသမူဆူတၢ်အုၣ်က့ၤခီၣ်က့ၤ လၢဟီၣ်ခိၣ်ဒီးပှၤကလုာ်ခဲလၢာ်လၢတၢ်မူထူယိာ်အကျဲလီၤ. ဖဲအံၤန့ၣ် ပကထံၣ်ဘၣ်လံာ်မဲာ်ဖျၢၣ်ဖိခံဖျၢၣ် လၢအမ့ၢ်ဝဲဒၣ်လဲၤ, လဲၤလီၤ. အလၢလဲၤတၢ်ကတိၤတဖျၢၣ်အံၤန့ၣ် မ့ၢ်တၢ်ဟ့ၣ်လီၤတၢ်ကလုၢ်ဒီးပိာ်ထွဲထီၣ်လၢတၢ်မၢလီၤအဂ့ၢ်န့ၣ်လီၤ. တမ့ၢ်ထဲလၢဟ့ၣ်လီၤတၢ်ကလုၢ်ဘၣ်, မ့မ့ၢ်တခီမ့ၢ်တၢ်လၢပကဘၣ်မၤထွဲအီၤစ့ၢ်ကီးလီၤ. ကစၢ်ယွၤတဘၣ်အသးလၢပကိၢ်ဖဲပလီၢ်ဒီး ဟံးဃာ်ဆီဃာ်တၢ်သးခုကစီၣ် ထဲလၢပဂီၢ်ဒၣ်ဝဲဧိၤန့ၣ်တမ့ၢ်ဘၣ်. မ့မ့ၢ်တၢ်ကတိၤလဲၤအံၤ ဒုးသ့ၣ်ညါပှၤလၢကစၢ်ယွၤဟ့ၣ်လီၤအကလုၢ်ဒီး မ်ပလဲၤဆူတၢ်လီၢ်တပူၤပူၤ, မ့တမ့ၢ်ပှၤတဂၤဂၤအိၣ်ဒ်အနဲၣ်လီၤပှၤအသိးလီၤ. မ့ၢ်စ့ၢ်ကီးတၢ်တူၢ်အိၣ်လိာ်သးလီၤတံၢ်လီၤဆဲး, ဒီးတဲဖျါတၢ်ဂ့ၢ်လီၤတံၢ်လီၤဆဲးန့ၣ်လီၤ. တဘျီဘျီတၢ်မၤအသးလၢပလဲၤတၢ်ဘၣ်ဆၣ်, ပတတူၢ်အိၣ်လိာ်သးလၢတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်န့ၣ်လီၤ. ဒီးခံခါတခါလၢတဲဝဲဒၣ် ဟီၣ်ခိၣ်ဒီဘ့ၣ်, ဖဲမုၢ်ကၢၢ်ဒုးလဲၤ, လဲၤ, ဒီးခံခါမ့ၢ်ဟီၣ်ခိၣ်ဒီဘ့ၣ်လီၤ. ကစၢ်ခရံာ်မၤလိာ်ပှၤဒီး စံးဝဲပှၤလၢလဲၤလၢဟီၣ်ခိၣ်ဒီဘ့ၣ်န့ၣ်, ပနၢ်ပၢၢ်အီၤသ့လၢပှၤတဂၤဒီးတဂၤ လၢဟီၣ်ခိၣ်ချၢအဂီၢ်စ့ၢ်ကီးန့ၣ်လီၤ. အခီပညီန့ၣ် တၢ်မၤတမံၤမံၤလၢကစၢ်ယွၤမၢလီၤပှၤဒီး ကစၢ်ယွၤဒုးမၤပှၤလၢဟီၣ်ခိၣ်တပူၤလၢ်လၢ် အံၤ မ့ၢ်ဟီၣ်ခိၣ်ဒီဘ့ၣ်လၢအလီၣ်ဖျါတၢ်နီၢ်တၢ်ကျဲလီၤတံၢ်လီၤဆဲးန့ၣ်လီၤ. ဒ်ပစံးတၢ်အသိး, တၢ်ဖံးအီၣ်မၤအဟီၣ်ခိၣ်, တၢ်ကူၣ်ဘၣ်ကူၣ်သ့အဟီၣ်ခိၣ်, ဒီးထံအကီၢ်အဟီၣ်ခိၣ်ဒီး ဟီၣ်ခိၣ်အဂုၤအဂၤတဖၣ်စ့ၢ်ကီးန့ၣ်လီၤ. တၢ်နီၤဖးခံ, တၢ်သးခုကစီၣ်မ့ၢ်တၢ်မၤလၢပဘၣ်မၤအီၤလီၤ. 1 ပ့းတရူးအဆၢဒိၣ် 2 အဆၢဖိ 9, ဘၣ်ဆၣ်ဒီးသုမ့ၢ်ပှၤတကလုာ်လၢအဘၣ်တၢ်ဃုထၢအီၤ, စီၤပၤအပှၤလုၢ်တၢ်အခိၣ်တဖၣ်, ပှၤစီဆှံတကလုာ်, ယွၤအပှၤဂီၢ်မုၢ်ဒၣ်ဝဲလၢအဘၣ်တၢ်ဃုထၢထီၣ်အီၤလၢအကတဲဖျါယွၤအတၢ်မၤလီၤလးတဖၣ်, ယွၤလၢအကိးထီၣ်သုလၢတၢ်ခံးတၢ်နၤဆူကစၢ်ဒၣ်ဝဲ အတၢ်ကပီၤလီၤလးအပူၤန့ၣ်လီၤ. လံာ်စီဆှံတတီၤအံၤ ပာ်ဖျါနၤယၤ ပမ့ၢ်ပှၤမၤတၢ်သးခုကစီၣ်တဖၣ်န့ၣ်လီၤ. တၢ်ကတိၤတၢ်သးခုကစီၣ်မ့ၢ်တၢ်ကစီၣ်လၢအဒုးသးခုပှၤန့ၣ်လီၤ. တၢ်ကတိၤလၢအဒုးသးခုပှၤအံၤ မ့ၢ်ဝဲကစၢ်ယွၤအတၢ်အဲၣ်ပှၤ, ကစၢ်ယွၤတဘၣ်အသးလၢပကဟးဂီၤလီၤမၢ်နီတဂၤဘၣ်န့ၣ်လီၤ. ပကန့ၢ်ဘၣ်တၢ်မူထူယိာ်ခီဖျိကစၢ်ယ့ၣ်ၡူးခရံာ်, လံာ်ယိၤဟၣ် 3:16, ဒီးလံာ်လူၤကၣ် 4:18 ပာ်ဖျါဝဲလၢ ယွၤဆှၢလီၤအီၤဒ်သိး အကမၤထူၣ်ဖျဲးပှၤလၢတၢ်ဖီၣ်န့ၢ်အီၤ, ဒ်သိးပှၤကထံၣ်ထီၣ်တၢ်ကပီၤ, ဒ်သိးပှၤကထူၣ်ဖျဲးလၢတၢ်မၤအၢမၤနးန့ၣ်လီၤ. အဃိဒီးခီဖျိတၢ်သးခုကစီၣ်န့ၣ် ပတူၢ်လိာ်န့ၢ်သါဘၣ်တၢ်မူအသီ, တၢ်မူတၢ်ကပီၤ, တၢ်မူအကျဲကပူၤတဖၣ်န့ၣ်လီၤ. အါန့ၢ်န့ၣ် ပသ့ၣ်ညါထံၣ်လိာ်က့ၤပသးလၢပမ့ၢ်ယွၤအဖိ ဒီးပှၤန့ၢ်သါတၢ်လၢကစၢ်ယွၤတဖၣ်န့ၣ်လီၤ. တၢ်သးခုကစီၣ်အံၤ 1 သ့းစၤလနံ အဆၢဒိၣ် 1 အဆၢဖိ 5 စံးဝဲ, တမ့ၢ်ထဲတၢ်ကတိၤဘၣ်, မ့ၢ်စ့ၢ်ကီးတၢ်စိတၢ်ကမီၤ, သးစီဆှံ, တၢ်စူၢ်ဂၢၢ်နာ်ကျၢၤအဂ့ၢ်န့ၣ်လီၤ. တၢ်ကတိၤတၢ်သးခုကစီၣ် တၢ်မၤမ့ၢ်တၢ်မၤတမံၤလၢကယဲၢ်ပှၤတဂၤလၢ်လၢ် လၢအသ့ၣ်ညါဒီးထံၣ်က့ၤကစၢ်ယွၤဒီး အတၢ်အဲၣ်ဒိးတူၢ်လိာ်စိာ်မူဝဲသ့ၣ်တဖၣ် မၤဝဲန့ၣ်လီၤ. တၢ်မၤတၢ်သးခုကစီၣ်တၢ်မၤနီၢ်နီၢ်န့ၣ် မ့ၢ်တၢ်ဟ့ၣ်ဒီးတၢ်နီၤလီၤရၤလီၤ တၢ်မူဒီးတၢ်သ့ၣ်ညါဆူပှၤဂၤန့ၣ်လီၤ. လၢတၢ်မၤတၢ်သးခုကစီၣ်တၢ်မၤအဂီၢ် ကစၢ်ယွၤပာ်လီၤန့ၢ်ပှၤကျဲကပူၤ ဒီးတၢ်ခွဲးတၢ်ယာ်လၢဟးဂီၤတသ့တဖၣ်မ့ၢ်ဝဲဒၣ် တၢန့ၣ် တၢ်ထုကဖၣ်, တၢ်အဲၣ်, တၢ်သူၣ်အိၣ်သးအိၣ်, ဒီးတၢ်နာ်တၢ်ထုကဖၣ်နီၢ်နီၢ်န့ၣ် မ့ၢ်ကျဲအဂ့ၤကတၢၢ်တဘိလၢပတူၢ်အိၣ်ပှၤကိးဂၤဒဲး ဒ်ဟီၣ်ခိၣ်ဒီဘ့ၣ်န့ၣ်လီၤ. ခံ, တၢ်ကတိၤမ့ၢ်ပဟ့ၣ်ခီဟ့ၣ်နီၤတၢ်သးခုကစီၣ် လၢပတူၢ်လိာ်န့ၢ်သါအီၤအံၤ ဆူကယဲၢ်ပှၤလၢပထံၣ်ဒီးသဂၢၢ်လိာ်သးလၢတၢ်ကလုၢ်ကထါန့ၣ်လီၤ. သၢ, တၢ်အိၣ်မူ, ပှၤအါဂၤကွၢ်ဒီးဖးပတၢ်အိၣ်မူ, ပတၢ်မ့ၢ်တၢ်, ပသကဲးပဝး လၢအဒိးန့ၢ်ဖျါထီၣ်တၢ်သးခုကစီၣ်နီၢ်နီၢ်အံၤ မ့ၢ်ကျဲအဂ့ၤဒီးအဘျုးအိၣ်ဝဲအါမးန့ၣ်လီၤ. လွံၢ်, တၢ်ဖံးတၢ်မၤ, ဖဲကစၢ်ယွၤပျဲပအိၣ်မူအလီၢ်တပူၤလၢ်လၢ်န့ၣ် ကယဲၢ်မူဒါဒီးတၢ်ဖံးတၢ်မၤလၢယွၤဒုးမၤပှၤအံၤ မ့ၢ်တၢ်သးခုကစီၣ်အစိကမီၤလၢအိၣ်ဒီးသးစီဆှံ ကစၢ်အတၢ်မူဒီး မၤသကိးတၢ်ဒီးပှၤခီဖျိ ပတူၢ်အိၣ်လိာ်သးတဂၤဘၣ်တဂၤန့ၣ်လီၤ. ယဲၢ်, တၢ်ဟ့ၣ်ဒီးတၢ်မၤဘူၣ်မၤတီၢ်, လၢပနီၢ်ကစၢ်ဒၣ်ပဝဲ ပလဲၤတတုၤဒီးထံၣ်သဂၢၢ်လိာ်သးတသ့လီၤန့ၣ် ပလဲၤသကိး မၤသကိးတၢ် ဒီးပှၤလၢအဒိးန့ၢ်တၢ်ခွဲးတၢ်ယာ်လၢအလဲၤတုၤတဖၣ် ခီဖျိပတၢ်ဟ့ၣ်ပေးဝဲဒၣ်န့ၣ်လီၤ. ကစၢ်ယွၤမၤလိာ်ပှၤလၢလဲၤလၢဟီၣ်ခိၣ်ဒီဘ့ၣ်ညါအံၤ စံၣ်တဲၤတဲလီၤတၢ်သးခုကစီၣ် လၢကယဲၢ်တၢ်ဘၣ်သ့အသးကိးဂၤဒဲးန့ၣ် ပဂ့ၢ်လိာ်ဒီးသမၢအီၤတသ့ဘၣ်ဒီးအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. မ့မ့ၢ်တခီလၢတၢ်အဲၣ်ဒီးတၢ်သးခုအပူၤ ဖဲပသ့ဒီးတၢ်လီၤဘၣ်ပှၤတစုစုန့ၣ် ပကဘၣ်မၤအီၤန့ၣ်လီၤ. 1 ကရံၣ်သူး အဆၢဒိၣ် 6, 19, 20 တဲဝဲဒၣ်ဒ်အံၤ, မ့ၢ်သုတသ့ၣ်ညါလၢသုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံလၢအအိၣ်ဝဲအဆိၣ်ဝဲလၢသုပူၤ, ဒီးဘၣ်တၢ်ဟ့ၣ်သုလၢယွၤန့ၣ်ဘၣ်ဧါ. သုတဘၣ်ဃးဒီးသုနီၢ်ကစၢ်ဒၣ်သုဘၣ်. မ့မ့ၢ်သုဘၣ်ဃးဒီးယွၤလီၤ. အဝဲဒၣ်ပှ့ၤသုဒီးဘၣ်ဟ့ၣ်ဝဲပှ့ၤကလံၤလီၤ. လၢတၢ်န့ၣ်အဃိ ဒုးစူးကါသုနီၢ်ခိတဖၣ်လၢ ယွၤအလၤကပီၤအဂီၢ်တက့ၢ်. ပနၢ်ပၢၢ်သုလၢကစၢ်ယွၤ ပာ်တၢ်မၤလၢပစုပူၤခီဖျိ ပကဲထီၣ်ခရံာ်ဖိအံၤ, ပအိၣ်ဒီးပလုၢ်ပပှ့ၤ လၢကစၢ်ခရံာ်ပှ့ၤက့ၤပှၤလၢအသွံၣ်စီဆှံ ဒီးဟ့ၣ်စ့ၢ်ကီးပှၤအခွဲးအယာ်လၢပကနီၣ်ဟ့ၣ် တၢ်လုၢ်တၢ်ပှ့ၤအံၤဆူပှၤဂၤအိၣ်ခီဖျိ တၢ်စံၣ်တဲၤတဲလီၤတၢ်သးခုကစီၣ် ဒ်သိးပှၤခဲလၢာ်ကမၤန့ၢ်တၢ်မူထူယိာ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ ဆူပဝဲခဲလၢာ်ခဲဆ့ လၢအဒိကနၣ် ဒီးနၢ်ဟူတၢ်ကိးဂၤန့ၣ်တက့ၢ်. တၢ်ဘျုးဒိၣ်မးလီၤ.